ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤဒီး ကွၢ်ကလဲၤဒီးလါချံ အဝဲဒၣ်မ့ၢ်ဝဲဒၣ် မုၢ်ဆၢဒ့ Monday ကဲဝဲဒၣ်မုၢ်ဆး, ကဲဝဲဒၣ်မုၢ်ဆး 13 သီ, မ့မ့ၢ်လၢ လါချံအီၤန့ၣ်ဒီး မ့ၢ်ဝဲဒၣ် 12 သီ, လါချံထီၣ်ဒၣ် 12 သီ, အဝဲဒၣ်န့ၣ် အီ တမ့ၢ်ဘၣ် တမ့ၢ် ဝံသးစူၤ ယတဲကမၣ်တက့ၢ်, လါမ့ၤဟီနီၤ, အဝဲဒၣ်မ့ၢ်ဆါန့ၣ်န့ၣ် မုၢ်ဒဲး ပှၤကညီန့ၣ် ဘၣ်ကွၢ်န့ၣ် ဘၣ်ကွၢ်ဟ့ၣ်မုၢ်နီၢ် ကွၢ်မုၢ်နီၢ်တယါတဘၣ်ဘၣ်, ပှၤကီၤလၤဝါန့ၣ်ကွၢ်တညီ, အဝဲလီၤ ပှၤကညီအိၣ်ဒီးအလါထီၣ်လါလီၤမး, ပှၤကီၤလၤဝါဒီးအဝဲထီၣ်ထီၣ်ထီၣ်တုၤလၢအကတၢၢ်, ပှၤကညီဒီးအိၣ်ဒီးထီၣ်ဒီးအလီၤဘျီဒီးအလီၤဒိၣ်အလီၤဆံး, ကဲ မ့ၢ်ဝဲဒၣ် လါချံ သလ့ၤထ့ကူၣ်သွ့ကီ ဒ့ၣ်ညါ လါချံ မ့ၢ် လါချံ လါချံထီၣ်ဝဲဒၣ် 11 သီ ဒ်သိးသိးလီၤ. တၢ်လါချံတဘ့ၣ်ဒီး ပှၤအဝဲဒၣ်လါချံဒီးမ့ၤန့ၣ်န့ၣ် အမုၢ်နံၤမုၢ်သီဒ်သိးသိးလီၤသးန့ၣ်လီၤ. အဃိဒီးလါချံ ထီၣ်ဝဲဒၣ် 11 သီ, လါမ့ၤ 11 သီ, 2026, မ့ၢ်လၢပှၤကညီနံၣ်အံၤန့ၣ် 2765 န့ၣ်လီၤ. ဝံသးစူၤလီၤ မၤဒီးလံာ်နံၣ်လံာ်လါတခါအံၤ ပမၤမ့ၢ်လီၤတံၢ်က့ၤနၤ တနံၤညါဖဲအံၤဒီး ဖဲပကတဲဘၣ်ဃးဝဲဒၣ်ဒီး တၢ်အိၣ်သးန့ၣ်လီၤ. ပှၤကညီဖိဒီး ခဲအံၤဒုးတဲတဲခီလိာ်သး, ဒီးတဘျီတခီၣ် ပတဲလီၤန့ၣ် ပှၤထံၣ်လၢအကမၣ် မ့ၢ်လၢပဝဲ ပှၤလၢတဲတၢ်လၢ အနံၣ် 60 70 အတၢ်ဖံးတၢ်မၤဒီး ပတပာ်လၢအကမၣ်ဘၣ် ဘၣ်မနုၤလဲၣ် ပသ့ၣ်ညါလီၤ. ပတမ့ၢ်လၢပပာ်ဒ့ၣ်ပာ်ကမၣ်တၢ် ပနၢ်ပၢၢ် တၢ်ပလဲၤခီဖျိဘၣ် ပသ့ၣ်ညါဘၣ် အဆံးအဆၢအခါ အဃိန့ၣ်ဒီး တၢ်ကတိၤလၢအဝဲတဲတ့ၢ်သ့ၣ်တဖၣ်မ့ၢ်ဒၣ် ပတဲတ့ၢ်လၢပျၢၤ, တၢ်ကတိၤလၢအဆီၣ်ထွဲသ့ၣ်တဖၣ်မ့ၢ်ဒၣ် ပဆီၣ်ထွဲတ့ၢ်လၢပျၢၤ, ဒီးတၢ်ဆိကမိၣ်လၢအဆိကမိၣ်သ့ၣ်တဖၣ်မ့ၢ်ဒၣ် ပဆိကမိၣ်လၢပျၢၤလၢကစၢၢ်န့ၣ်လီၤ. နာ်က့တနံၤညါန့ၣ်န့ၣ် ဒ်သိးယတဲတ့ၢ်န့ၣ်လီၤ. ခီဖျိလၢကီၢ်ပယီၤ ပကွၢ်လၢကီၢ်ပယီၤတၢ်ကစီၣ်ပူၤဒီး အဝဲဒၣ် တၢ်ဆီတလဲကအိၣ်ထီၣ်ဝဲဒၣ် လါယူၤလံ ဆိလါယူၤလံ ယူၤလံန့ၣ်ဒီး တၢ်ဆီတလဲကအိၣ်ထီၣ်ဝဲဒၣ်, ဒီး တၢ်ဂ့ၢ်တခါန့ၣ်လီၤ ခဲအံၤယကတဲဒၣ်ခံခါန့ၣ်လီၤ မ့ၢ်ဝဲဒၣ် တၢလၢ KNU ခဲခဲအံၤဒုဒီး တနီၤဒီးကလဲၤဝဲဒၣ်ဆူန့ၣ်ပၠံၤဒီး တနီၤဒီး တလဲၤဘၣ် အဝဲန့ၣ် တၢ်ဖုၣ်ထံၣ်ဖုၣ်ထီန့ၣ်အိၣ်ထီၣ်လံ ဒီးပတအဲၣ်ဒိးလၢတၢ်ကဲထီၣ်သးဒ်န့ၣ်ဘၣ်. နာ်သက့န့ၣ်ဒီး ပပှၤကညီန့ၣ်ဒီး ဒ်လီၤပတဲဒီး အဝဲဒၣ်အတကတၢၢ်ဒံးဘၣ် တၢ်ဘၣ်မနုၤ ပမၤပှၤဂၤတၢ်မၤဒံးလီၤ. အဃိဒီးဖဲပမၤပှၤဂၤတၢ်မၤန့ၣ်ဒီး အဝဲဒၣ် ပ တဃူတဖိးဘၣ် တဲနမၤပှၤဂၤတၢ်န့ၣ် တဃူတဖိးတန့ၢ်လၢၤဘၣ်. အဃိဒီး ပကဘၣ်လီၤမုၢ်လီၤဖးန့ၣ်အိၣ်ဒံးဝဲဒၣ်, နာ်က့ဒီးကတၢၢ်ကတၢၢ်ဒီးမ့ၢ်ဒၣ် ပဘၣ်ဟဲက့ၤမၤပှၤကညီအတၢ်မၤန့ၣ်လီၤ. ပှၤကညီအတၢ်မၤန့ၣ်မ့ၢ်ဒၣ်ကီၢ်သူလ့ၤ ထံသဘျ့ကီၢ်သဘျ့တၢ်ဖံးတၢ်မၤန့ၣ်လီၤ. အဃိန့ၣ်ဒီး အဂၤတခါန့ၣ်ဒီး လၢသုးက့ 4 ပထံၣ်ဘၣ်လၢ KIC ပာ်ဖျါထီၣ်ဝဲဒၣ်လၢပှၤခးဝဲဒၣ်ယိၤကၢ်ယိၤမါမၤစၢၤတၢ်, အဝဲန့ၣ်ယကရှဲဘၣ်က့ၤဘၣ်မနုၤ ယနုာ်လီၤသံကွၢ် ပှၤခိၣ်ပှၤနၢ်ဒီးခိၣ်နၢ်န့ၣ်က့ဒီး တဲဖျါထီၣ်က့ၤဝဲဒၣ်သ့ၣ်တဖၣ် ဒီးယိၤဃီန့ၣ်ဒီးခဲကဲန့ၣ်ဒီး ပှၤလၢအလဲၤမၤသကိးဒီးယိၤ ကျိၣ်အိၣ်စ့အိၣ် ကဲယိၤထံဖိကီၢ်ဖိဒီးမၤတၢ်သ့ၣ်တဖၣ်န့ၣ်န့ၣ်ဒီး တၢ်ကီတၢ်ခဲကဲဘၣ်အီၤလီၤ. ကအါထီၣ်ဝဲဒၣ် တၢ်ကီတၢ်ခဲကဆီၣ်သနံးဒီးအါထီၣ်ဝဲဒၣ်န့ၣ်န့ၣ် ပကတဲတၢ်ဂ့ၢ်ဝဲန့ၣ် အဝဲန့ၣ်န့ၣ် တၢ်ဂ့ၢ်လၢပအဲၣ်ဒိးတဲသကိးဒီးအမိၢ်လံၤမိၢ်ပှၢ်န့ၣ် ကအိၣ်ဝဲဒၣ်အန့ၣ်လီၤ. အဃိန့ၣ်ဒီး တချုးဒံးလၢပလဲၤလၢတၢ်တဲသကိးဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. ဒီးတၢ်ကတိၤလၢ တၢတၢတခါန့ၣ် ဘၣ်ဃးလၢ KIC အတၢ်ပာ်ဖျါထီၣ်ဝဲဒၣ်တၢ်ခးဝဲဒၣ် ယိၤကၢ်, အဝဲန့ၣ်တမ့ၢ်ဘၣ် တမ့ၢ်ယိၤကၢ်ဘၣ်, ယိၤပာ်ဖျါထီၣ်သးဝံၤလံ, ဒီးပှၤလၢအလဲၤမၤစၢၤန့ၣ်တမ့ၢ်ယိၤဘၣ်, မ့ၢ်ဒၣ်ပှၤကညီ, ပှၤကညီလၢခီဖျိတၢ်ဖဲန့ၣ် ပှၤဟ့ၣ်လီၤတၢ်ကလုၢ်, ယိၤန့ၣ်ဒီးအသ့ၣ်ညါပာ်ကဲတၢ်, ယိၤလၢအိၣ်ထံဆၢကီၢ်ဆၢန့ၣ် သ့ၣ်ညါပာ်ကဲတၢ်လီၤ. အဝဲန့ၣ်ယိၤသ့ၣ်တဖၣ်န့ၣ်ဒီး အဝဲဒၣ်တုၤလၢ ပှၤကညီဖိလၢအဲၣ်ဒိးထံၣ်ဝဲဒၣ် ကီၢ်သူလ့ၤတၢ်ကမူၤကမၣ်သ့ၣ်တဖၣ်ဃုထီၣ်ကျဲ ဒီးလဲၤထိၣ်ကျိၣ်ထိၣ်စ့ဒီးမၤဝဲဒၣ်ဒ်သိးလၢပှၤကထံၣ်ကမၣ်ဝဲဒၣ်လၢကီၢ်သူလ့ၤသုးမုၢ်ဒိၣ်ဝဲ ဖျါဝဲဒၣ်လၢတၢ်ကမၣ် ဒ်သိးခးဝဲဒၣ်ယိၤသ့ၣ်တဖၣ်မ့ၢ်ဂ့ၤ, ယိၤလၢဟဲမၤစၢၤတၢ်သ့ၣ်တဖၣ်န့ၣ်ဒီး အဝဲဒၣ်ကဖျါဝဲဒၣ်လၢ ပှၤကလုာ်ကဟဲမၤစၢၤပှၤကညီဖိနာ်က့ဒီး ပှၤတဖုအံၤမၤပူထီၣ်ပူထီၣ်ခး နါစိၤတၢ်ဒၢးအူထီၣ်တၢ်တမ့ၢ်ဘၣ်. အဝဲန့ၣ်န့ၣ် ယိၤကစၢ်အၢၣ်လီၤတူၢ်လိာ်ခဲလၢာ်ခဲဆ့, အဃိဒီးယိၤနာ်က့ဒီး ကတဲဖျါထီၣ်က့ၤဝဲဒၣ်လီၤ. အဃိဒီး ပှၤကညီဖိလၢအကစၢ်အ့ၣ်လိာ်သးကဒဲကဒဲ, ဟဲစံယိတၢ် ဟဲတဲတၢ် ဟဲ ပသ့ၣ်ညါ ပှၤကညီဖိအတၢ်အိၣ်သးန့ၣ်န့ၣ်, အဃိန့ၣ်ဒီး တၢ်မ့ၢ်တၢ်တီတခါအံၤဒ်ဒီး ပပာ်ခူသူၣ်တဘၣ်ဘၣ်. ကါဝဲန့ၣ်တမ့ၢ်ယိၤအကါဘၣ်, ဒီးပှၤလၢဟဲဆှၢထီၣ်ဆှၢလီၤတၢ်တမ့ၢ်ပှၤယိၤဖိဘၣ်, မ့ၢ်ဒၣ်ပှၤကညီဖိ, ဒီးပှၤကညီသ့ၣ်တဖၣ်န့ၣ်ဒီး ကျဲဝဲန့ၣ်ဒီးယိၤသ့ၣ်ညါလၢ ကီၢ်သူလ့ၤသုးမုၢ်ဒိၣ်တဖၣ်ပ့ၢ်ဝဲဒၣ် လၢတၢ်တဘၣ်ဟးထီၣ်အလီၢ်ဘၣ်န့ၣ် တၢ်ဒုးသ့ၣ်ညါယိၤ ဒီးယိၤန့ၣ်ဒီး ပာ်လံာ်ပာ်ကဲဝဲဒၣ်န့ၣ်လီၤ. နာ်က့ဒီးမ့မ့ၢ်ပှၤလၢ အဒိၣ်စိဒိၣ်ကမီၤဖဲန့ၣ် ဒီးပာ်လီၤသးလၢ ထိၣ်တံၢ် ကီၢ်ကစၢ် တၢ်လီၤဝဲဒၣ်တမ့ၢ်ပှၤကညီ မ့ၢ်ယၤယတၢ်လီၤ တမ့ၢ်ပှၤကညီအတၢ်ဘၣ် ပှၤဒ်န့ၣ်သ့ၣ်တဖၣ်န့ၣ်ဒီး ဝဲဒိးအဲၣ်ဒိးဃုစိဃုကမီၤဒီးအဲၣ်ဒိးမၤတၢ်တၢ်အဃိန့ၣ်ဒီး ဒ်သိးလၢပှၤကထံၣ်ကမၣ်အါထီၣ်တၢ် ပှၤကအ့ၣ်လိာ်တိၢ်နါလိာ်သးအါထီၣ်န့ၣ်ဒီး ပှၤသ့ၣ်တဖၣ်န့ၣ်န့ၣ် ကျဲးစၢးမၤဝဲဒၣ်တၢ်ဂ့ၢ်ဝဲန့ၣ် ဒီးယိၤဃီဒ်သ့ၣ်ညါထွဲတ့ၢ်လံအဃိန့ၣ်ဒီး ယိၤန့ၣ်ပာ်ဖျါထီၣ်က့ၤသး ဒီးအဝဲဒၣ်တဲကျၢၤဝဲဒၣ်ကီၢ်သူလ့ၤ ပဒိၣ်ပပှၢ်သ့ၣ်တဖၣ် ဒ်န့ၣ်န့ၣ် မ့ၢ်ဒၣ်ပဒုးသ့ၣ်ညါက့ၤဝဲဒၣ်ထံဖိကီၢ်ဖိကမျၢၢ် လၢအိၣ်လၢဟီၣ်ခိၣ်ချၢဒီတဖျၢၣ်ညါ လၢကသ့ၣ်ညါဘၣ်တၢ်ဂ့ၢ်ဝဲန့ၣ်လီၤ. တၢ်ဂ့ၢ်ဝဲန့ၣ်ဒီး ယိၤ တၢ်ဂ့ၢ်ကီလၢယိၤတအိၣ်နီတမံၤဘၣ်, တမ့ၢ်ယိၤအတၢ်ဖံးတၢ်မၤဘၣ်, မ့ၢ်ဒၣ်ပှၤကညီသ့ၣ်တဖၣ် အ့ၣ်လိာ်သးကဒဲကဒဲအဂီၢ်န့ၣ် ဃုထီၣ်ကျဲဒီးမၤဝဲလီၤန့ၣ် မ့ၢ်ဒၣ်ယိၤခိၣ်ယိၤနၢ်သ့ၣ်တဖၣ်ဒုးသ့ၣ်ညါက့ၤပှၤ ဒီးအဲၣ်ဒိးလၢပကဒုးသ့ၣ်ညါက့ၤထံဖိကီၢ်ဖိကမျၢၢ် လၢဟီၣ်ခိၣ်ဒီတဖျၢၣ်ညါန့ၣ်လီၤ. အဃိဒီးပှၤလၢကနၣ် KIC ဒုး အဝဲသ့ၣ်တဖၣ်န့ၣ်ဒုးဒီး KIC အီၤဒီးအဝဲ ဒ်သိးယတဲန့ၣ်လီၤ. အဝဲန့ၢ်ဘၣ်ကျိၣ်စ့ဒီးလၢပယီၤအိၣ်လိၤလိၤလီၤ. ဘၣ်မနုၤကျိၣ်စ့လၢပယီၤအိၣ်လၢပယီၤ ဘၣ်မနုၤန့ၣ်လၢပယီၤအိၣ်န့ၣ်ဒီး တမ့ၢ်ဝဲဒၣ် direct ဘၣ်, အကဲ indirect ခီဖျိဒီး တၢ်ဃ့ဒၣ် budget သ့ၣ်တဖၣ် တၢ်ကွဲးထီၣ်လံာ်ကွဲးထီၣ်လဲၢ်လၢတၢ်ကဒုးထီၣ် media သ့ၣ်တဖၣ်ဒီး မ့ၢ်ဒၣ်ပယီၤသ့ၣ်တဖၣ် ဒီးကျိၣ်စ့လၢအန့ၢ်ဝဲဒၣ်ဆူထံဂုၤကီၢ်ဂၤအိၣ် လၢတၢ်ဆီၣ်ထွဲမၤစၢၤသ့ၣ်တဖၣ်မ့ၢ်ဂ့ၤန့ၣ်ဒီး ကျိၣ်စ့ဝဲန့ၣ် သူစ့ၢ်ကီးဝဲဒၣ်လၢပှၤကညီ KIC တဖျၢၣ်န့ၣ်အဂီၢ် ဒီးပနၢ်ဟူလၢ KIC န့ၣ်ဒီး မ့ၢ်နၢ်ဟူလီၤပှၤတဲဝဲလီၤ မ့ၢ်တမ့ၢ်ဒ်ပတသ့ၣ်ညါဘၣ်. ပှၤကညီခိၣ်အနၢ်န့ၣ်ဒီး KIC ဒွဲအလီၢ်တဘျုးဂၤလံ. KIC မၤဝဲကယီကယီန့ၣ်ဒီး ကဲအုၣ်အသးတဂၤတဂၤ တဘျုးဂၤဒီးလံ. အဝဲပှၤကညီပတသ့ၣ်ညါဘၣ်ဒီး ပအ့ၣ်လိာ်ပသး လၢတၢ်ကစီၣ်တဖျၢၣ်ယၤအဃိန့ၣ်ဒီးအိၣ်က့ၤ ဒီးပကွၢ်လၢခိၣ်နၢ်ဒ်အိၣ်ဖဲန့ၣ်တဘျုးဂၤဒံး ဝဲပမ့ၢ်ကိးအီၤဒ်တဟူဘၣ်, အီၣ်မ့ၢ်တကပၤဃီဒီးပှၤလၢညါန့ၣ်က့ KIC မ့ၢ်ကိးဒီးဒ် ဘၣ်မုၢ်ခံဂၤဒီး ဘၣ်မုၢ်ထူၣ်လူၤမုၢ်ဃ့ၢ်လူၤတဘၢ ပှၤမ့ၢ်နၢ်ဟူယွၤအူကွဲၤ ဘၣ်မုၢ်ထူၣ်လူၤမုၢ်ဃ့ၢ်လဲၣ် အတၢ်န့ၣ်တဘၢတၢ်ခါန့ၣ်က့ၤလီၤ. အဃိန့ၣ်ဒီးပထံၣ်ဘၣ် နာ်က့ဒီးကကဲအုၣ်အသးပှဲၤဂၤလၢာ်ဒီးပတသ့ၣ်ညါဘၣ်. ပဟ့ၣ်ပလီၢ်ဆိ ပတဲသ့ၣ်ညါဆိ အဝဲန့ၣ်န့ၣ် မ့ၢ်ဝဲဒၣ်တၢ်ကစီၣ်လၢ KIC ပာ်ဖျါဒီး ယအဲၣ်ဒိးဒုးသ့ၣ်ညါက့ၤတခါ ဒီးခံခါတခါ တၢ်ကစီၣ်ဟူထီၣ်သါလီၤဝဲဒၣ်ဒိၣ်မး ဒီးရၤလီၤသးလၢဟီၣ်ခိၣ်ဒီတဖျၢၣ်ညါ လၢပထံၣ်လၢကီၢ်ခိၣ် နၢၤဒါဒၣ်ဝဲ လၢထံၣ်လိာ်သးဒီးထံဖိကီၢ်ဖိ လၢကီၢ်ကၠီၣ်တဲၣ်သ့ၣ်တဖၣ် ဒီးယိၤခိၣ်ယိၤနၢ် လၢမၤသကိးတၢ်ဖဲန့ၣ်သ့ၣ်တဖၣ် ဒီးယိၤထံဖိကီၢ်ဖိလၢမၤသကိးဒီးပှၤကညီဖဲန့ၣ်သ့ၣ်တဖၣ် ဟံးန့ၢ်တၢ်ဘံၣ်တၢ်ဘၢဒီးအိၣ်ဒီး bodyguard ဒီးပာ်ဝဲဒ် ဝဲလၢခါဝဲတူၢ်လိာ်ဝဲဒ် ပှၤကညီကီၢ်ခိၣ်တဂၤ ကီၢ်သူလ့ၤကီၢ်ခိၣ်တဂၤအသိးန့ၣ် ပသ့ၣ်ညါဘၣ်န့ၣ်န့ၣ်လီၤ. တတူၢ်လိာ်ဒီးကွဲမုာ်ဝဲဒၣ်သုးခိၣ်ကျၢၢ်နၢၤဒါဒ်တၢ်ကရၢကရိတဂၤအသိးဘၣ်. ဒီးတၢ်ကတိၤလၢသုးခိၣ်ကျၢၢ်နၢၤဒါ မ့ၢ်ဂ့ၤ ကီၢ်ခိၣ်နၢၤဒါမ့ၢ်ဂ့ၤ ပကိးညီညီသုးခိၣ်ကျၢၢ်နၢၤဒါလီၤ ပထးခိၣ်န့ၣ်အိၣ်တ့ၢ် နကီၢ်န့ၣ်ဒီး ပကဘၣ်သူဝဲက့ၤလၢကီၢ်ခိၣ်တဖျၢၣ် ဘၣ်မနုၤအဝဲမၤဟးထီၣ်ဝဲဒၣ်လၢကီၢ်သူလ့ၤအချၢန့ၣ်ဒီး အါတက့ၢ်လၢအဝဲ အမၤဒၣ်တၢ်လၢကီၢ်ခိၣ်တၢ်ဖံးတၢ်မၤ, နာ်က့ဝဲမ့ၢ်က့ၤလီၤကီၢ်သူလ့ၤအပူၤန့ၣ် ပထံၣ်ဘၣ်လၢအါတက့ၢ် မၤဝဲဒၣ်လၢသုးခိၣ်ကျၢၢ်တၢ်ဖံးတၢ်မၤန့ၣ်လီၤ. အဃိန့ၣ်ဒီး အဝဲအံၤ ပထံၣ်ဘၣ်အါတက့ၢ် ဒီးဖဲလၢအဝဲ လဲၤထံၣ်လိာ်သးဒီးထံဖိကီၢ်ဖိကမျၢၢ်လၢကညီဖိကမျၢၢ်လၢဟးအိၣ်လၢပှၤထံပှၤကီၢ်သ့ၣ်တဖၣ်န့ၣ်ဒီး ဟ့ၣ်ဂံၢ်ဘါဒၣ်လၢ ပကဲပှိၢ်မ့ၢ်ဂ့ၤ ပကဲစှီၤမ့ၢ်ဂ့ၤ ပကဘၣ်အဲၣ်လိာ်ကွံလိာ်ပသး တိစၢၤမၤစၢၤလိာ်ပသးန့ၣ် မ့ၢ်တၢ်ကတိၤတထံၣ်လၢ ကီၢ်ခိၣ်နၢၤဒါ စံးကတိၤဝဲဖဲလဲၤဟးအိၣ်ကိးအဖိအလံၤလၢ ကီၢ်ကၠီၣ်တဲၣ်အဆၢကတီၢ်န့ၣ်လီၤ. ဝံသးစူၤ အဝဲန့ၣ် ဒီးတၢ်ကစီၣ်လၢအဂၤတခါန့ၣ်ဒီး ပနၢ်ဟူဘၣ် KNU သ့ၣ်တဖၣ်ထံၣ်လိာ်တၢၣ်ပီၣ်တၢၣ်ပီသကိးတဲသကိးဘၣ်ဃးလၢ တၢ်ကလဲၤကဒါ issue NCA အဝဲအံၤ အဝဲဒၣ်န့ၣ်န့ၣ်ဒီး ပထံၣ်ဘၣ်လံ တၢ်ထံၣ်လိာ်တဲသကိးဒီး တနီၤနီၤဒ်ဒီးတဃူတဖိးဘၣ်, တနီၤနီၤဒ်ကလဲၤ တနီၤနီၤဒ်လဲၤ ဒီးခိၣ်နၢ်ဒိၣ်ထီၣ်အါဂၤ သုးမုၢ်သံၣ်ဘိဒိၣ်ထီၣ်အါဂၤ ထံၣ်ဃုာ်တထံၣ်ဃုာ်ဘၣ်အိၣ် ဒီးတၢ်အိၣ်သးဝဲခဲအံၤမ့ၢ်တၢ်အိၣ်သးလၢအလီၤပျံၤန့ၣ်လီၤ. အဃိန့ၣ်ဒီး ကညီဖိတနီၤနီၤန့ၣ်ဒီး ဒီးဝဲဒၣ်လၢတၢ်မုာ်တၢ်ခုၣ်အကျဲတၢ်အ့ၣ်လိာ်ဆိးက့မ့ၢ်တအိၣ်ဘၣ်န့ၣ်ဒီး မ့ၢ်လဲၤလဲၤဒ်သိးသိး မ့ၢ်သံသံဒ်သိးသိးခဲလၢာ်ခဲဆ့ အဝဲဒၣ် ဒ်န့ၣ် တနီၤနီၤဟီန့ၣ်ဒီး သံဂ့ၤမူဂ့ၤ ပတလဲၤဘၣ် အဝဲဒၣ် ပမ့ၢ်မူဒီးပကမူလၢပကစၢ်ဆၢထၢၣ်, ပမ့ၢ်သံသံလၢပကစၢ်ဆၢထၢၣ် အိၣ်ဝဲဒၣ်တနီၤဒံးအဃိန့ၣ်န့ၣ် တၢ်တခါအံၤပကဘၣ်ခိးကွၢ်ဒံး တၢ်အိၣ်သးလၢကဟဲထီၣ်သးဘၣ်မနုၤပတဲဝံၤလံ, ပှၤကညီတၢ်လီၤမုၢ်လီၤဖးဝဲန့ၣ်ဒီး တကတၢၢ်တကတၢၢ်ဒံးဘၣ်, မ့ၢ်လဲၣ်တတိၢ်ဒံးလၢတၢ်မိၢ်လံၤမိၢ်ပှၢ်ဘၣ်. အဃိန့ၣ်ဒီး ပအဲၣ်ဒိးဒုးသ့ၣ်ညါက့ၤထံဖိကီၢ်ဖိကမျၢၢ် လၢဟးထီၣ်ကတီၢ်ဒီးနၣ်ရံၣ်ဝဲဒ်န့ၣ်လီၤ. ကဲ ဒီးဘၣ်မနုၤလၢ ပအဲၣ်ဒိးဟ့ၣ်ဂံၢ်ဘါဒၣ်ကီၢ်သူလ့ၤထံဖိကီၢ်ဖိလၢကဘၣ်ဒိအါထီၣ်တၢ်ဂီၤလဲၣ်န့ၣ်ဒီး လၢကီၢ်ခိၣ်နၢၤဒါစ့ၢ်ကီး လဲၤထံၣ်လိာ်သးဒီးယိၤပဒိၣ်ပပှၢ်, ယိၤလၢတၢ်ခူသူၣ်တၢ်တဲလၢတၢ်လီၢ်တဒၢလၢခိၣ်နၢ်တၢ်အိၣ်ဖှိၣ်တဲသကိးန့ၣ်ဒီး ပသ့ၣ်ညါဘၣ်စ့ၢ်ကီးလၢ ဘၣ်ဃးဝဲဒၣ်လၢယိၤပဒိၣ်ပပှၢ်သ့ၣ်တဖၣ် အဲၣ်ဒိးတူၢ်လိာ်ဝဲဒၣ်ပှၤကီၢ်သူလ့ၤဖိလၢကဟဲနုာ်လီၤမၤတၢ်လၢ ကီၢ်ကၠီၣ်တဲၣ်အဆိကတၢၢ် ဘၣ်မနုၤလဲၣ် နီၢ်ကီၢ်န့ၣ်ဒီးကီၢ်ကၠီၣ်တဲၣ်န့ၣ် အဲၣ်ဒိးဟဲနုာ်လီၤ invest လီၤဝဲဒၣ်ကျိၣ်စ့လၢကီၢ်သူလ့ၤပူၤနာ်က့ ခီဖျိလၢကီၢ်သူလ့ၤပူၤဝဲန့ၣ် တၢ်တဃူတဖိးဒံးဘၣ်အဃိန့ၣ်ဒီး တူၢ်လိာ်ဝဲဒၣ်တမံၤလၢ ပှၤလၢအိၣ်ဒီးကီၢ်သူလ့ၤထံဖိကီၢ်ဖိသ့ၣ်တဖၣ်န့ၣ်န့ၣ် ကီၢ်ခိၣ်ဒီးပၢပြး ထံကီၢ် agent အဝဲဒၣ်ထံကီၢ်ပှၤမၤတၢ်ဖိခၢၣ်စးသ့ၣ်တဖၣ် အဝဲဒၣ်သ့ၣ်တဖၣ်န့ၣ်န့ၣ် မ့ၢ်အၢၣ်လီၤတူၢ်လိာ် ဒီးဒိဒီးတၢ်ခွဲးတၢ်ယာ်ဝဲလၢအထံဖိကီၢ်ဖိ လၢကလဲၤကမၤတၢ်ဆူကီၢ်ကၠီၣ်တဲၣ်န့ၣ်ဒီး တၢ်ကအိၣ်ဒီးဝဲဒၣ်ကျဲ လၢပှၤလၢအိၣ်ဒီးကီၢ်သူလ့ၤတၢ်ဂီၤသ့ၣ်တဖၣ်န့ၣ်လီၤ. အဃိန့ၣ်ဒီးပှၤလၢ အညါဘီၣ်ဒံး သးဆူၣ်ဒံးမၤတၢ်ကဲဒံးသ့ၣ်တဖၣ် သုဒိကီၢ်သူလ့ၤခိၣ်ဂီၤတကမၣ်ဘၣ်. ဒီးတၢ်ဂီၤန့ၣ်ဒိအီၤဖျါဖျါဖိရှဲရှဲဖိ, ခိၣ်သးဃံန့ၣ်ဆၢထၢၣ်ဘျၢဘျၢဖိ, တဘၣ်မၤက့ၤဒံးဘၣ်. အဃိဒီးမၤအီၤဒံး တၢ်ဂီၤခိၣ်လၢနလဲၤဒိအီၤလၢထံကီၢ်, ဒိအီၤဖျါလၢတၢ်ခၢၣ်သးပာ်ဂီၤ, ခီမ့ၢ်ဒီး မၤအီၤဂ့ၤဂ့ၤဝါဝါ, မ့ၢ်ပအဲၣ်ဒိးတဲန့ၣ် ဖဲလၢဒိတၢ်ဂီၤဆၢကတီၢ် background သ့ၣ်တဖၣ် မ့ၢ်မၤဝါဒီးဝါသူဒီးသူ, ခီမ့ၢ်ဒီး ဒ်န့ၣ် ပအဲၣ်ဒိးလၢ သုးခိၣ်ဝဲနာ်က့ကဂ့ၤအဂီၢ်, အဃိန့ၣ်ဒီး မ့ၢ်ဒၣ်ပတၢ်ဒုးသ့ၣ်ညါဝဲဒၣ်တၢ်ကစီၣ်အမုၢ်, ဒီးတၢ်ကစီၣ်ဝဲအံၤကဟဲဒီး ခါဆူညါန့ၣ်ကဟဲဒီးသပှၢ်ကတၢၢ်န့ၣ်လီၤ. မ့မ့ၢ်လၢဘၣ်သ့ၣ်သ့ၣ်လၢပှၤလၢဒိဒၣ် KNU တၢ်ဂီၤသ့ၣ်တဖၣ်လၢဘၣ်သ့ၣ်သ့ၣ်ခါဆူညါဒီး မ့ၢ်ဒီးကီၢ်ပယီၤမ့ၢ်က့ၤအိၣ်ထီၣ်က့ၤ မ့ၢ်တူၢ်လိာ်က့ၤကီၢ်ပယီၤ federal ဒီးဘၣ်သ့ၣ်သ့ၣ် သုကလဲၤနုာ်လီၤမၤဝဲဒၣ်လၢကီၢ်ပယီၤပူၤကသ့ဝဲဒၣ်, မ့တမ့ၢ်န့ၣ် ပယီၤကဟဲထီၣ်ဝဲဒၣ်ဆူသုအိၣ်တၢ်လီၢ်ဒီး ကဟဲသူၣ်ထီၣ်ဘှီထီၣ် ကၠိကီၢ်မတၤဒီးသုထီၣ်ကသ့, သုမၤအီၣ်မၤအီကသ့, တခါခါန့ၣ်လီၤ. နာ်က့ဒီးအဝဲတမ့ၢ်ဝဲဒၣ်သုတၢ်စိတၢ်ကမီၤတအိၣ်ဘၣ်. ဒီးမ့ၢ်ဒ်န့ၣ်ဒီးသုကွၢ်အိၣ်ထီၣ်ဝဲ, ဒီးနဒိဒီးကီၢ်သူလ့ၤထံကီၢ်ခိၣ်ဂီၤဒီး ဘၣ်မနုၤလၢနဘၣ်လဲၤမၤတၢ်လၢပှၤထံပှၤကီၢ်လဲၣ်. တၢ်သံကွၢ်ဝဲကအိၣ်ထီၣ်ဝဲဒၣ်ဒ်န့ၣ်, နာ်က့ဒီးဒ်သိးယတဲတ့ၢ်လၢမုၢ်ထးအသိးန့ၣ်လီၤ. ခီဖျိဒ်လၢ ကီၢ်သူလ့ၤပူၤတၢ်ဘၣ်ဂ့ၢ်ဘၣ်ဝီ ကညီဖိကဒဲကဒဲသ့ၣ်တဖၣ် တနၢ်ပၢၢ်ဝဲဒၣ်ထံရူၢ်ကီၢ်သဲး ထံသဘျ့ကီၢ်သဘျ့ဒံးဘၣ်အဃိန့ၣ်ဒီး တၢ်သ့ၣ်တဖၣ်နကမၤညီညီန့ၣ်တသ့ဒံးဘၣ်. ဘၣ်မနုၤလဲၣ် ယကတိၤသကိးဒီးသုးဖိတဂၤ, ဒီး ယတဲလၢနဒိကီၢ်သူလ့ၤတၢ်ဂီၤဝံၤလံဧါ, တၢ်တဂၢၢ်တကျၢၤဒ်ဒိမၤမတၤလဲၣ်, ဝဲတဲဒ်န့ၣ်ဝံၤလီၤနီၤ ယတတဲအါလၢၤဘၣ်. ဘၣ်မနုၤလဲၣ် နတဲနာ်က့ တၢ်ဝဲအံၤလီၤမး မ့ၢ်ကတၢၢ်လံဘၣ် နတဲနာ်က့ တၢ်ကတိၤလၢအညီညီဖိတဖျၢၣ်မး အဖုၣ်ဖုၣ်ဖိညီညီဖိလၢပှၤဒုးတၢ်ဖိသ့ၣ်တဖၣ်ဂီၢ်မးန့ၣ်ဒီး အစံးဆၢမ့ၢ်တဘၣ်လၢၤဘၣ် တၢ်ကတိၤလၢနကတဲလၢအဂၤန့ၣ်ဒီး နတဲနာ်က့န့ၣ်ဒီး တနၢ်ပၢၢ်လၢၤဘၣ်. ခီဖျိတၢ်တဂၢၢ်တကျၢၤဒံးဘၣ်, နကလဲၤဒိလၢကီၢ်သူလ့ၤတၢ်ဂီၤန့ၣ် နကမၤဒ်လဲၣ် နကဲပှၤလၢအယိာ်ကျိ ဘၣ်မနုၤလဲၣ် နမ့ၢ်ကဲပှၤလၢအ့ၣ်လိာ်သးန့ၣ်ဒီး ဘၣ်သ့ၣ်သ့ၣ် နကနၢ်ပၢၢ်တၢ်ဒ်န့ၣ်လီၤ. နာ်က့ဒီး နမ့မ့ၢ်ပှၤလၢလီၢ်ကီ ယိာ်ကျိလၢလီၢ်ကီထံသဘျ့ကီၢ်သဘျ့န့ၣ်ဒီး ဘၣ်သ့ၣ်သ့ၣ် တၢ်သံကွၢ်လၢပသံကွၢ်အီၤလၢ နဒိကီၢ်သူလ့ၤတၢ်ဂီၤလဲၣ်ဒီး မ့ၢ်အိၣ်ဖဲလဲၣ်ဘၣ် မၤကဲန့ၢ်ယၤတဘ့ၣ်ကဒ်လီၤ. အဝဲန့ၣ်တၢ်သူၣ်ပိၢ်သးဝး ကဲအိၣ်ထီၣ်ဝဲဒၣ်လၢအပူၤသ့သ့, နာ်က့န့ၣ်ဒီး မ့မ့ၢ်လၢနမ့ၢ်အိၣ်လၢ တ တၢ်အ့ၣ်လိာ်တိလိာ်သးအကရၢသ့ၣ်တဖၣ်အပူၤန့ၣ်ဟီဒီး ဘၣ်သ့ၣ်တၢ်သ့ၣ်တဖၣ်အံၤဒီး နတနၢ်ပၢၢ်အီၤဘၣ်, နကထီဒါအီၤအိၣ်ဝဲဒၣ် ဒီးတၢ်တခါတမ့ၢ်လၢတၢ်ကမၢကမၣ်ဘၣ်. ဘၣ်မနုၤနအိၣ်လၢ တၢ်ကရၢအပူၤနံၣ် 60 70 ဒီးနကဲဝဲဒၣ် ပှၤဖှူထီၣ်လီထီၣ်တၢ်အသုးတဖုလၢ တဘျုးနံၣ်လံအဃိန့ၣ်ဒီး တၢ်သ့ၣ်တဖၣ်အံၤဒီး နမ့ၢ်တဲက့ၤတၢ်မ့ၢ်တၢ်တီန့ၣ်ဒီး လၢ တၢ်တမ့ၢ်တတီအဂီၢ်န့ၣ်ဒီး အကဲထီၣ်ဝဲဒၣ် တၢ်ကီတၢ်ခဲဖးအါညါ. အဃိန့ၣ်တၢ်တခါအံၤဒီး ဒ်လဲၣ်ဒ်ပဘၣ်ဆဲးတဲ ပဘၣ်တဲရၢ ထံဖိကီၢ်ဖိကမျၢၢ်သ့ၣ်တဖၣ် ပှၤတနီၤနီၤတဲဝဲဒၣ်ဒီး အဝဲခဲဒုးပသးဆူၣ်ထီၣ်လံ နာ်က့ဒီး နတၢ်ကစီၣ်လီၤလီၤမၢ်ထီၣ်ဖးယံာ်လံ နာ်က့ဒီးတလိၣ်ဘၣ်. ဟံးအီၤကစၢ်ဒီးဟံးက့ၤတၢ်ဆၢကတီၢ် ဒ်လဲၣ်ဒ်လဲၣ်ဂ့ၤ ပကဘၣ်မၤဒုးသ့ၣ်နီၣ်လိာ်သး တနံၤတဘျီဖိ ခံသီတဘဲၣ်ဖိ မၤကဆိတနွံတဘဲၣ် ခံနွံသၢနွံတဘဲၣ်ခါဒီး အဝဲတဘၣ်ဂီၢ်ဘၣ်ကဲဃဲ. အဃိဒီးပကဟံးက့ၤတၢ်ဆၢကတီၢ် ပက့ၤလိာ်သး ဒီးပအဲၣ်ဒိးဒုးသ့ၣ်ညါက့ၤဝဲဒၣ် ခိၣ်နၢ်မိၢ်ပၢ်သရၣ်သမါ ဘၣ်ဃးလၢထံသဘျ့ကီၢ်သဘျ့အတၢ်လဲၤကျဲဝဲဒီးအစိတအိၣ်ဘၣ်. အဝဲန့ၣ်မ့ၢ်ဒၣ်တၢ်လၢပအဲၣ်လီၤတဲလီၤလိၤလီၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး အဃိန့ၣ်ဒီး ဘၣ်မနုၤလဲၣ်န့ၣ်ဒီး ထံကီၢ်အိၣ်တဘျုးဘ့ၣ်ခဲန့ၣ်ဒီး တုၤဒၣ်တၢ်လၢ ပှၤကီၢ်မုၢ်နုာ်ဖိ ပှၤလၢ Europe သ့ၣ်တဖၣ် သ့ၣ်ညါနၢ်ပၢၢ် ဒီးထံၣ်န့ၢ်ဝဲဒၣ်တၢ်အီၣ်ဘၣ်အီဘၣ်အလီၢ်အိၣ်ဝဲဒၣ် လၢကီၢ်သူလ့ၤအပူၤ လၢအဲၣ်ဒိးနုာ်လီၤမၤသကိးတၢ်ဒီးထံကီၢ်ပဒိၣ်ပှၤသ့ၣ်တဖၣ် နာ်က့ဒီးခီဖျိလၢ ပှၤပူထီၣ်လီထီၣ်တၢ်အိၣ်ဒံးဝဲဒၣ်လၢကီၢ်သူလ့ၤအပူၤဒံးအဃိန့ၣ်ဒီး အဝဲ တၢ်ကီတၢ်ခဲအိၣ် အဃိဒီးအဒိန့ၣ် KNU KNLA သ့ၣ်တဖၣ် KNDO သ့ၣ်တဖၣ် မ့ၢ်တူၢ်လိာ်ကီၢ်သူလ့ၤပဒိၣ်န့ၣ်ဒီး ခဲဒီးထံကီၢ်န့ၣ်ဒီး လဲၤနုာ်လီၤမၤသကိးတၢ် လဲၤဆီလီၤမုၢ်ကျိၤဝဲၤကွာ် ဒီးဒ်ထံကီၢ်တဘ့ၣ်အသိးန့ၣ်ဒီး ဒီးတၢ်ဘံၣ်တၢ်ဘၢ ကဟံးတၢ်ဘံၣ်တၢ်ဘၢလၢပဂီၢ်န့ၣ်ဒီး အအိၣ်ဒၣ်တၢ်လီၤ. နာ်က့ဒီးခီဖျိလၢ ထံကီၢ်လၢအသံကွၢ်လၢအဲၣ်ဒိးလဲၤမၤသကိးတၢ်သ့ၣ်တဖၣ် ပတဲအီၤလၢပမ့ၢ်ထံကီၢ်ပဒိၣ်ဘၣ်ဆၣ်သနာ်က့န့ၣ်ဒီး ပဟံးတၢ်ဘံၣ်တၢ်ဘၢ ဘၣ်မနုၤနဟံးတၢ်ဘံၣ်တၢ်ဘၢဒ်န့ၣ်လဲၣ် ပှၤဖီၣ်စုကဝဲၤအိၣ်ဒံးလၢပူထီၣ်လီထီၣ်တၢ်ဖဲန့ၣ်အိၣ်ဒံးအဃိန့ၣ်ဒီး တဘျီဃီန့ၣ်သ့ၣ်ညါဝဲဒၣ်ဒီးခီဖျိဒီး ကီၢ်သူလ့ၤအပူၤဒီးပှၤပူထီၣ်လီထီၣ်တၢ်အိၣ်ဒံးဝဲဒၣ်န့ၣ်လီၤ. ဒီးလၢ research ကွၢ်ဝဲဘျီန့ၣ်ဒီး ထံၣ်ဝဲလီၤ. ပှၤလၢအပူထီၣ်လီတၢ်မ့ၢ်ဒၣ် KNU ဒီးလၢ KNU အဖီလာ် အဝ့ၢ် အဒံးဆ့ဖီလာ်အိၣ်ဝဲဒၣ်ဒီး အဝဲဒၣ် KNLA KNDO သ့ၣ်တဖၣ်န့ၣ်လီၤ. ဒီးတခါတမ့ၢ်လၢပဟးတဲနါစိၤတၢ်ဘၣ် ပှၤလၢအနၢ်ပၢၢ်တၢ်မး ကနၢ်ပၢၢ်ဒီးကထံၣ် ပှၤလၢ အဃုဖးလံာ်ဖးလဲၢ်နၢ်သ့ၣ်ဘၣ်ဒီးကထံၣ်ဝဲဒၣ် ကဖးဘၣ်ဝဲဒၣ် ကသ့ၣ်ညါဝဲဒၣ်န့ၣ်လီၤ. အဃိန့ၣ်ဒီးအဝဲအံၤ ပပာ်ဒ့ၣ်ပာ်ကမၣ်လိာ်သးဒီးအလီၢ်တအိၣ်ဘၣ်ဝဲဒၣ် ပဘၣ်တဲတၢ်မ့ၢ်တၢ်တီလၢအအိၣ်လၢပပူၤလၢနပူၤ ဒီးပှၤလၢ ခီဖျိဆီၣ်ထွဲတလဲန့ၣ် 60 70 သ့ၣ်တဖၣ်ဒီး တၢ်လၢပတဲအီၤသ့ၣ်တဖၣ်ဒီး မ့ၢ်ထံၣ်လၢကမၣ်ဒီး နဘၣ်တဲစ့ၢ်ကီးလီၤ. အဝဲန့ၣ်ပတူၢ်လိာ်သ့ကိးနီၢ်ဂၤဒဲးန့ၣ်လီၤ. အဃိန့ၣ်န့ၣ် အဃိဒီးလၢခါဆူညါဒီး အဝဲဒၣ် Facebook နာ်က့ဒီး ပထံၣ်လၢတၢ်ကစီၣ်ပူၤ ခဲခဲဒီးကမၤဂ့ၤဒီးဝဲလၢ profile ပှၤလၢ profile picture တၢ်ဂီၤတအိၣ်သ့ၣ်တဖၣ်န့ၣ်ဒီး လၢခံဘၣ်သ့ၣ်နံၣ် လၢခဲ 2027 န့ၣ်ဒီး နပာ်လီၤတၢ်ဂီၤတၢ်ဖီၣ်တန့ၢ်လၢၤဘၣ်, နကွဲးလီၤတၢ်လၢ Facebook တန့ၢ်လၢၤဘၣ်. အဝဲန့ၣ်တၢ်ကစၢ်ဒီး အဝဲန့ၣ်န့ၣ် တၢ်ကစၢ်ဒီးရဲၣ်ကျဲၤအီၤလံ တမ့ၢ်ထဲပှၤကညီဖိဘၣ် ကလုာ်ဟီၣ်ခိၣ်ဒီဖျၢၣ် ပှၤဘၣ်မူဘၣ်ဒါပဒိၣ်ပှၤသ့ၣ်တဖၣ်စ့ၢ်ကီး အဝဲဒၣ်အဲၣ်ဒိးဝဲဒၣ်လၢ Facebook owner န့ၣ်ဒီး အကဘၣ်ဆီတလဲတၢ် policy ဝဲအံၤ အဃိဒီးပှၤလၢဟးပာ်လီၤနါစိၤအဂီၢ် ခါဆူညါန့ၣ်ဒီး Facebook တၢ်ကမၤဂ့ၤထီၣ်က့ၤလၢပှၤတဂၤလၢအနီၢ်ကစၢ်ဒၣ် ပှၤလၢအသူတၢ်ကဘၣ်မ့ၢ်အနီၢ်ကစၢ်ဒၣ်ဝဲ နဟးဒုးအိၣ်ထီၣ် account တဖျၢၣ်ခံဖျၢၣ်သၢဖျၢၣ်တသ့လၢၤဘၣ်. အဝဲန့ၣ်န့ၣ် တၢ်ကမၤဂ့ၤထီၣ်စ့ၢ်ကီး အဝဲန့ၣ်န့ၣ် မ့ၢ်တၢ်ဒုးသ့ၣ်ညါဆိ ပှၤလၢဟးဆှိၣ်တၢ်ဟးပာ်လီၤကြီအဂီၢ်သ့ၣ်တဖၣ်ဒီး ဘၣ်သ့ၣ်သ့ၣ်လၢခံသုတဆှိၣ်ဘၣ်လၢတၢ်ဘၣ်. မ့ၢ်သုမ့ၢ်တအိၣ်မူတီတီလိၤလိၤ ဒ်သိးပဝဲသ့ၣ်တဖၣ် ပာ်ဖျါထီၣ်သးလၢမဲာ်ပျီပျီရှဲရှဲ အဃိဒီး ထီဘိပတဲဒၣ် ပသကိး ကၠီမူၡ့ အဝဲတဲနာ်က့ပာ်ဖျါမဲာ်ပျီပျီရှဲရှဲလီၤ. ဒ်သိးမတၤလဲၣ် မီၤသးတၢ်လၢန့ၣ်တဲလီၤတၢ် ပာ်ဖျါမဲာ်ပျီပျီရှဲရှဲလီၤ. အဃိန့ၣ် တၢ်ကမၣ်တအိၣ်ဘၣ် တၢ်ထံၣ်ဒ်တဲဒ်န့ၣ် တၢ်ကျါန့ၣ်ဒီး အဝဲန့ၣ်မ့ၢ်တၢ်လၢအဘၣ် ဘၣ်ကျဲဘၣ်ကပိာ် ဘၣ်လီၢ်ဘၣ်စးဝဲဒၣ်န့ၣ်လီၤ. အဃိန့ၣ်န့ၣ် အဝဲမ့ၢ်ဝဲဒၣ်တၢ်လၢပအဲၣ်ဒိးဒုးသ့ၣ်ညါက့ၤ ပှၤဆူညါကညီဖိသ့ၣ်တဖၣ် ပသူတၢ်တမံၤတမံၤဂ့ၤဒီး ပကဘၣ်မၤလိဂ့ၢ်ကျိၤလီၤတံၢ်လီၤဆဲး တၢ်အိၣ်သးတမံၤမံၤဟဲကဲထီၣ်သးဒ်လဲၣ် ပကဘၣ်သ့ၣ်ညါ. ပဆိကမိၣ်လၢတၢ်ခွဲးတၢ်ယာ်အိၣ်ဒီး ဖဲပသူအခါပသူဖဲ ပခိၣ်တိၤနါနၢဒ်န့ၣ်တသ့ဘၣ်. အဃိန့ၣ်ဒီး ကညီဖိလၢကီၢ်သူလ့ၤပူၤကိးနီၢ်ဂၤဒဲး ဘၣ်သ့ၣ်သ့ၣ် ပတၢ်ခွဲးတၢ်ယာ်ကအိၣ်ထီၣ်ကဒီးအသီတဘျီ မ့ၢ်ဒၣ်လၢပဘၣ်ထံၣ်လိာ်က့ၤသး ပဘၣ်လဲၤဝဲဒၣ်ဆူလၢၢ်မုၢ်ခီၣ်ထံးဒီး ပတသ့ၣ်ညါဘၣ်. အဃိဒီး ဒ်လဲၣ်ဒ်လဲၣ်ဒီး ပဘၣ်ရဲၣ်ကျဲၤ ဒီးပကဘၣ်ဆိကမိၣ်ဒီးဘၣ်မနုၤလဲၣ် တၢ်ဂ့ၢ်ဝဲအံၤဒီး ပမ့ၢ်တမၤဆူၣ်ထီၣ်ဘၣ်ဒီး ပပှၤကညီဖိလၢန့ၣ်တကပၤ ဒီးန့ၣ်ပပှၤကညီခဲဒီးသ့ၣ်ညါလၢကဒၢမုၢ်အိၣ်ဘူးဒီးဘၣ်မၤလၢအဘူးန့ၣ်လီၤ. ဘၣ်မနုၤလဲၣ် တၢ်အိၣ်သးန့ၣ် ပမိၢ်ပၢ်ဖံဖုတဲလၢပျၢၤက့ၤ အဃိဒီးတနီၤဟံးန့ၢ်ဝဲအခီပညီ ဟီဝဲဒၣ်ခံန့ၣ် အခီပညီတဘၣ်ခဲလၢာ်ဘၣ်. ဆိကမိၣ်လၢတရူးန့ၣ်ဒီးအိၣ်ဘူးဒီးကီၢ်ပယီၤအဃိ, ကီၢ်ပယီၤအိၣ်ဘူးဒီးကီၢ်သူလ့ၤအဃိ ပဘၣ်မၤဆိဝဲဒၣ်လၢတရူးတၢ်သ့ၣ်တဖၣ်န့ၣ် ပှၤဆိကမိၣ်ဒ်န့ၣ်. အဃိဒီးပမ့ၢ်မၤဝဲဒၣ်ပသရၣ်တဂၤဃီန့ၣ်ဒီး မုၢ်တနံၤဒီး နာ်က့လၢပတီၢ်လၢန့ၣ်ဟီဒီး ပတတဲဒံးဘၣ်. မနုၤလဲၣ် အဝဲန့ၣ်ဒ်လဲၣ်ဆိ နာ်က့ပဆိကမိၣ်ဘၣ်ကၢထဲပကီၢ်သူလ့ၤအဂီၢ်, ခဲခဲန့ၣ်ကီၢ်သူလ့ၤန့ၣ်အိၣ်ဖျါထီၣ်လံ. အဃိဒီးသုးမုၢ်သံၣ်ဘိခဲလၢာ်ခဲဆ့ တပာ်ဟဲတဲယၤလၢပဒုးဒၣ်ပသံကိးမုၢ်နံၤဒဲး, ဒီးသုသုအိၣ်လၢကလံၤကျါ သုတဲဒီယုၢ်တၢ်, တဘၣ်ဟဲတလိၣ်သုဟဲတဲယၤဘၣ်. ဘၣ်မနုၤယတဲသုလံ တၢ်သုတဘၣ်လိၣ်ဒုးတၢ်လၢအဆူၣ်ဘၣ်. ပှၤတမၢသုလဲၤသံနီတဂၤဘၣ်နီၢ်ကီၢ်န့ၣ်န့ၣ် သုကစၢ်သုကွံထၢသုသံဒၣ်ဝဲလီၤ. တုၤလၢပမ့ၢ်သံမး တၢ်အၢၣ်လီၤအီလီၤကဘၣ်အိၣ်လီၤတံၢ်လီၤမံကဘၣ်အိၣ်တခါခါ, မ့ၢ်ဧါ, တၢ်ဆဲးသွံၣ်အီညၣ် ကဘၣ်အိၣ်လီၤတံၢ်လီၤဆဲးတခါ, နလဲၤထီၣ်သံတယုၢ် နလဲၤခးကြီတၢ်န့ၣ် တၢ်ဝဲန့ၣ်န့ၣ် အတဂ့ၤလၢသုဂီၢ်ဘၣ်, ဒီးတဂ့ၤပှၤနီတဂၤအဂီၢ်ဘၣ်. အဂ့ၤဒၣ်ပှၤအၢပှၤသီသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်ဒီး တုၤလၢပကသံလံဘျီန့ၣ်ဒီး တၢ်ဘျုးအဖှိၣ်မနုၤလဲၣ်, တၢ်အၢၣ်လီၤအီလီၤမနုၤလဲၣ်, အဝဲန့ၣ် ကဘၣ်အိၣ်ဝဲဒၣ်လၢလံာ်ဃံဃာ်ပူၤလီၤတံၢ်လီၤဆဲး. အဃိန့ၣ်ဒီး အဝဲန့ၣ် ယအဲၣ်ဒိးဟ့ၣ်ဂံၢ်ဘါစၢၤသုးမုၢ်သံၣ်ဘိသ့ၣ်တဖၣ်, တမ့ၢ်လၢဖီၣ်ထီၣ်ကျိဒီးသံလၢပှၤကလုာ်အဂီၢ် ဘူးဒၣ်ယါန့ၣ် မၤဒ်န့ၣ်တဂ့ၤ, တမ့ၢ်တၢ်ဂ့ၤဘၣ်. အဃိန့ၣ်ဒီး ပတဘၣ် ပဒုးတၢ်ဆူၣ်, ပဒုးတၢ်ဘူးအဃိန့ၣ်ဒီး ပမၤတၢ်ဆူၣ်အဃိန့ၣ်ဒီး တၢ်ကဲထီၣ်လိၣ်ထီၣ်တမ့ၢ်ဘၣ်. ပကဘၣ်မၤတၢ်လၢအဘၣ်တခီ, တၢ်လၢအဘၣ်န့ၣ်ဒီး အကဲထီၣ်လိၣ်ထီၣ်သ့န့ၣ်လီၤ. အဃိန့ၣ်န့ၣ် အဝဲမ့ၢ်ဒၣ်တၢ်လၢပအဲၣ်ဒိးဟ့ၣ်ဂံၢ်ဘါ တၢ်လီၤတံၢ်လီၤဆီဒုတအိၣ်ဘၣ် အိၣ်ဒၣ်လၢကီၢ်ပယီၤ, လီၤဆီတခါဒုဒီးကီၢ်ပယီၤခဲဒု ကအိၣ်ထီၣ်က့ၤဝဲဒၣ်တၢ်ဖံးအီၣ်မၤအီၣ်ဒီးထံကီၢ်တဘျုးဘ့ၣ် ခဲအံၤန့ၣ်ဆိလီၤအခိၣ်, လဲၤဂိၢ်လီၤစုဂိၢ်လီၤခီၣ်, ဒီးလဲၤလီၤဘျၢလီၤကဒါက့ၤ ကျိၣ်စ့ ဟ့ၣ်လီၤမၤစၢၤဝဲဒၣ်ကျိၣ်စ့လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ တၢ်အိၣ်ဆူၣ်အိၣ်ချ့တၢ်လဲၤထီၣ်လဲၤထီ ဟဲက့ၤအိၣ်ထီၣ်ကဒါဝဲဒၣ်လံ. အဃိန့ၣ်ဒီး စ့ပူၣ်သ့ၣ်တဖၣ်န့ၣ်ဒု KNU ဒု ကိးဘၣ်စ့ဝဲန့ၣ်ဒု ကမၤဝဲဒ်လဲၣ်န့ၣ်ဒီး KNU ဒု ကးထီၣ်ရဲၣ်ကျဲၤဝဲလံ. နာ်က့ရဲၣ်ကျဲၤနာ်က့ဒီး အတဃူတဖိးဘၣ်. မ့မ့ၢ်လၢပဝဲကီၢ်သူလ့ၤဒု တၢ်စ့လၢလဲၤကီၢ်ပယီၤတၢ်ဒု တမ့ၢ်ပစ့ဘၣ်. တၢ်မ့ၢ်လၢ KNU လၢအပာ်အီၤတၢ်လၢအစ့န့ၣ်ဘၣ် မ့ၢ်အဘၣ်ထွဲဘၣ်ဃးဝဲပာ်အသးလၢဘၣ်ထွဲဘၣ်ဃးဒီးကီၢ်ပယီၤအဃိန့ၣ်ဒီး စ့ပူၣ်တဖုန့ၣ်ဒီး အဲၣ်ဒိးန့ၢ်ဘၣ်စ့ၢ်ကီးဝဲဒၣ် ဒ်အမ့ၢ်ဝဲဒၣ် ပှၤကီၢ်ပယီၤဖိတဂၤအသိးန့ၣ်ဒီး တၢ်ကရၢကရိဒ်အမ့ၢ်တၢ် state တဘ့ၣ်အသိးမ့ၢ်ဂ့ၤ အဲၣ်ဒိးတဲဝဲဒ်န့ၣ်. မ့မ့ၢ်လၢပဝဲ ပလီၢ်ကီၢ်ထံသဘျ့ကီၢ်သဘျ့သ့ၣ်တဖၣ်ဒုဒီး အဝဲဒၣ်တၢ်တခါန့ၣ် အတဘၣ်ဃးဘၣ် တမ့ၢ်ပတၢ်ဘၣ်. ဝဲန့ၣ်ဒ်န့ၣ် အဃိဒီးပှၤတနီၤသံကွၢ်ဝဲဒၣ် တၢ်သံကွၢ်ဒုဟဲထီၣ်လၢကဲဘျုးကဲဖှိၣ်ဒီဒူၣ် ပအဲၣ်ဒိးတဲဝဲဒၣ်တၢ်ကတိၤလၢခံကတၢၢ်တထံၣ်ဒ်န့ၣ်လီၤ. ခိၣ်နၢ်မိၢ်ပၢ်သရၣ်သမါ လၢလီၢ်ကီၢ်တၢ်ကီၢ်သူလ့ၤန့ၣ် အိၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. ဒီးအိၣ်လၢပလီၢ်ခံဘါထုကဖၣ်တၢ်လၢဘှံးဘှံးဘိၣ်ဘိၣ်န့ၣ် အိၣ်အါမးန့ၣ်လီၤ. ဒီးတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် သုမ့ၢ်အဲၣ်ဒိးလၢသုပှၤကလုာ်ထူၣ်ဖျဲးထီၣ်လၢကုၢ်လီၤ. သုမ့ၢ်အဲၣ်ဒိးလၢသုတုၤလၢမူခိၣ်အဘီအမုၢ်, သုမ့ၢ်အဲၣ်ဒိးတုၤလၢတၢ်လၢတၢ်ပှဲၤန့ၣ်ဒီး သုတဘၣ်ဆီၣ်ထွဲဝဲဒၣ်တမျိးတမျာ်တဂ့ၤ. နဘါယွၤနလဲၤထီၣ်သရိာ်ကိးမုၢ်နံၤဒဲး, ဒီးနဆီၣ်ထွဲဒၣ်ပှၤပူထီၣ်လီထီၣ်တၢ်ဒီး အဝဲအတပီဂ့ၤဘၣ်, တပီဂ့ၤလၢသုဂီၢ်ဘၣ်. ဃုာ်ဒီးသုဒုၣ်တၢ်အီၣ်သုဘါထုကဖၣ်ဒီး ယက့ၤ ယတထံၣ်သုမူခိၣ်နီတဂၤဘၣ်ဒီး ယသးကညီၤလၢသုလၢကၠီလီၤ. အဃိန့ၣ်န့ၣ် ဒီးခဲခဲအံၤန့ၣ်ဒီး ကီၢ်သူလ့ၤသုးမုၢ်ဒိၣ်န့ၣ်ဒီး ပှၤပူထီၣ်လီထီၣ်တၢ်ကိးအီၤလၢတမျာ်, မ့ၢ်န့ၣ်ဝဲပကိးဂ့ၤဝဲဒၣ်ပှၤပူထီၣ်လီထီၣ်တၢ်, ပှၤမ့ၢ်တပူထီၣ်လီထီၣ်တၢ်ဒီးတမျာ်တအိၣ်ဘၣ်. တဘျီဃီပတဲနးတဲကျဲလိာ်သးအိၣ်ဒၣ်တၢ်တခါန့ၣ်ဒီး တမ့ၢ်လၢပသူၣ်ဒိၣ်သး အိၣ်ဒၣ်ပတဲနၢၤတဲကျဲလိာ်သး, ပသ့ၣ်ညါအဘျုးတအိၣ်ဖှိၣ်တထီၣ်ဘၣ်, ဒိၣ်ဒိၣ်မုၢ်မုၢ်ဘၣ်. နာ်က့ဒီး ဒ်သိးလၢကမျၢၢ်န့ၣ် အဝဲနၢ်ဟူတၢ်တပာ်ဒ့ လၢပှၤကိးတမျာ်တမျာ်လီၤန့ၣ်ဒီး အဝဲဆိကမိၣ်ဝဲ မ့ၢ်ကဲဃဲၤဟါ ပှၤမ့ၢ်တဲက့ၤတ့လၢအခါနါကၠိဒီး အဝဲဆိကမိၣ်ဝဲဒ်န့ၣ်လီၤ ကမျၢၢ်န့ၣ်ဒီး ပမ့ၢ်တတဲဖျါထီၣ်က့ၤဘၣ်န့ၣ်န့ၣ်, အဃိန့ၣ်ဒီး ပှၤပူထီၣ်လီထီၣ်တၢ်အိၣ်ဘျီန့ၣ်ဒီး တမျာ်အိၣ်ထီၣ်လီၤ. နမ့ၢ်ပိာ်ပှၤပှၤပူထီၣ်လီထီၣ်ခံန့ၣ် တုၤတၢ်ပူထီၣ်လီထီၣ်ဘျီန့ၣ်ဒီး တၢ်အီၣ်တကူအီတလၢဘျီန့ၣ် တၢ်အ့ၣ်လိာ်ဆိးက့ဘျီန့ၣ်ဒီး တၢ်ဟုၣ်တၢ်ဘျးဘျီန့ၣ် တမျိးတမျာ်ဒီး တၢ်ဟဲထီၣ်အကလုာ်ကလုာ်လီၤ. အဃိဒီးပဘၣ်သ့ၣ်ညါလၢ တၢ်ပူထီၣ်လီထီၣ်တၢ်မ့ၢ်အိၣ်န့ၣ်ဒီး အဝဲတမျိးတမျာ်ဟဲအိၣ်ထီၣ်ဝဲဒၣ်သ့, ဒီးတၢ်လၢတမျာ်န့ၣ်ဒီး အဝဲ အဟုၣ်ဝဲဒၣ်ပှၤ တၢ်လၢအမ့ၢ်အိၣ်မးဟုၣ်ဝဲဒၣ်န့ၣ်လီၤ. တၢ်တအိၣ်န့ၣ်ဟုၣ်ဝဲတသ့ဘၣ်. မ့မ့ၢ်လၢပှၤပူထီၣ်လီထီၣ်တၢ်ဟဲဒီး အဝဲအိၣ်ဒီး ပှၤမုၢ်တြီၢ်နာ်က့နီၢ်ဂၤအိၣ်အကစၢ်တဂၤပူထီၣ်ဟးသူၣ်ဂဲၤဖးခူသ့သ့လီၤ. ပှၤကညီတနီၤဝဲ သးဆါလီၤက့ၤအသး ဒိလီၤတီၢ်လီၤက့ၤအသး, ပှၤလၢအဲၣ်ဒိးပူထီၣ်လီထီၣ်န့ၣ် အတၢ်အိၣ်မူန့ၣ် အဝဲအပတီၢ်လဲၤတုၤလၢန့ၣ်ညါ. အဃိန့ၣ်ဒီး နကပိာ်ဝဲဒၣ် ပှၤပူထီၣ်လီထီၣ်တၢ်ခံဂၤ ဒီးတၢ်လၢပှၤပူထီၣ်လီထီၣ်န့ၣ်ဒီး နသိၣ်ဘၣ်အဘှီဘၣ်အနးဒိၣ်မး. မ့ၢ်လၢတမျာ်န့ၣ်ဒီး တမျာ်န့ၣ်နဖီၣ်မ့ၢ်န့ၣ်န့ၣ်ဒီး နဖၢနုာ်လၢထီၣ်ပူၤန့ၣ်ဒီးဝံၤလီၤ. မ့မ့ၢ်ဝဲဒီးနသိၣ်ဘၣ်ဘှီဘၣ်ဒီးဝံၤလီၤ. တမျာ်န့ၣ်န့ၣ် တၢ်ဟ့ၣ်ကီတအိၣ်ဘၣ်. မ့ၢ်လၢပှၤပူၣ်ဒီးလီၢ်ဒီးတၢ်န့ၣ်န့ၣ်, အဃိန့ၣ်ဒီး ပကထံၣ်ဘၣ်ဝဲဒၣ်ဒီးလၢဟီၣ်ခိၣ်ချၢအံၤန့ၣ်န့ၣ် တၢ်ကီတၢ်ခဲ ပှၤလၢအဒိၣ်ဒီးတၢ်ကီတၢ်ခဲတၢ်နးတၢ်ဖှီၣ်အါန့ၣ်ဒီးမ့ၢ်ဒၣ်ပှၤပူၣ်ဒီးလီၢ်ဒီးတၢ်ဖိသ့ၣ်တဖၣ်န့ၣ်လီၤ. ပမ့ၢ်ဘၣ်ကွၢ်က့ၤ ထံကီၢ်ဒ်သိးယတဲန့ၣ်လီၤ တၢ်မ့ၢ်တအိၣ်ဘၣ်န့ၣ်ဒီး တမျၢ်န့ၣ်ဟုၣ်တၢ်တသ့ဘၣ်. အဃိဒီး ပကီၢ်သူလ့ၤအပူၤန့ၣ်ဒီး တမျၢ်ကဘၣ်လီၤမၢ်, ပှၤပူၣ်ဒီးလီၢ်ဒီးကဘၣ်လီၤမၢ်, တၢ်နီၢ်နီၢ်န့ၣ်န့ၣ်, အဃိန့ၣ်ဒီး တမျၢ် ပှၤပူၣ်ဒီးလီၢ်ဒီး မ့ၢ်အိၣ်ဒံးဒု အဝဲန့ၣ်မၤသ့ၣ်ညါလၢတမျၢ်ဒု ကဘၣ်တမျၢ်ဒံးပှၤပူၣ်ဒီးလီၢ်ဒီးသ့ၣ်တဖၣ်န့ၣ်လီၤ. အဃိန့ၣ်ဒီး တၢ်အိၣ်သးဝဲန့ၣ်ဒီး အကဲအဖးကီညါလၢပပှၤကညီဖိအဂီၢ်န့ၣ် တမ့ၢ်တၢ်လၢအညီဒီး တမ့ၢ်ပတဲအီၤညီဒံးဘၣ်. ဘၣ်မနုၤလဲၣ် ထီဘိယတဲနီၤ ဘၣ်မနုၤလဲၣ်လၢ ပထံၣ်ဘၣ်လၢ တၢ်ခိၣ်ထူခိၣ်လွဲမ့ၢ်ဂ့ၤ တၢ်မၤမ့ၢ်သ့ၣ်မၤဝၣ်မ့ၢ်ဂ့ၤနီၤ ပထံၣ်ဘၣ်လၢတၢ်သံကွၢ်န့ၣ်အိၣ်ဒၣ်အါမး ပပှၤကလုာ်သံ ကိးမုၢ်ဆ့ၣ်ဂီၤဟါ, ယတဲဝံၤလံ, KNLA KNDO သံန့ၣ် တမ့ၢ်လၢထံကီၢ်ဒီးပှၤကလုာ်အဂီၢ်ဘၣ်. အဝဲဒၣ် အမ့ၢ်ဆဲးတဲာ်လီၤအသးလၢယတအိၣ်လၢ KNU တၢ်တီခိၣ်ရိၣ်မဲဖီလာ်ဝဲန့ၣ်မ့ၢ် အတၢ်သံန့ၣ် အမ့ၢ်တဲထံကီၢ်ပှၤကလုာ်အဂီၢ်န့ၣ် အဘၣ်လီၤ. အမ့ၢ်တအိၣ်နာ်က့လၢ ကီၢ်သူလ့ၤပဒိၣ်အဖီလာ်နာ်က့န့ၣ်ဒီး အတၢ်န့ၣ်ဘၣ် အမ့ၢ်တအိၣ်လၢကီၢ်သူလ့ၤပဒိၣ်ပှၤတၢ်တီခိၣ်ရိၣ်မဲအဖီလာ်, အမ့ၢ်တအိၣ်ဝဲဒၣ်လၢ KNU တၢ်တီခိၣ်ရိၣ်မဲအဖီလာ်မးန့ၣ်ဒီး အတၢ်လဲၤထီၣ်ဒုးတၢ်သံန့ၣ်ဒီး မ့ၢ်တဲလၢထံကီၢ်ပှၤကလုာ် အဝဲန့ၣ်အကစၢ် personal ဒီးတၢ်ပာ်သူၣ်ပာ်အမ့ၢ်အတၢ်ဘၣ်လီၤ. နာ်က့ဒီးခီအံၤလီၤ ပဝဲကဲသုး ဒီးလဲၤထီၣ်သံ နာ်က့ဒီး ပအိၣ်လၢ KNU တၢ်တီခိၣ်ရိၣ်မဲအဖီလာ် ဒီး KNU ဒီး လ့ၤတက့ၢ် တၢ်သူၣ်ထီၣ်ထံသဘျ့ကီၢ်သဘျ့ လ့ၤတက့ၢ်တတူၢ်လိာ်ဘၣ်. တတူၢ်လိာ်ဝဲလ့ၤတက့ၢ်ဘၣ် ထီဒါတဲာ်တဲာ်ဖျုးဖျုး အဃိန့ၣ်ဒီး နမ့ၢ်တဲလၢနသံလၢထံကီၢ်ဒီးပှၤကလုာ်အဂီၢ်န့ၣ်ဒီး နမ့ၢ်လံၣ်အီၣ်ဝဲဒၣ်ပှၤတဖျိနီတတီၤလၢကစၢၢ်ခိၣ်ကလိကျါ နမ့ၢ်လံၣ်အီၣ်ဝဲဒၣ်ပှၤဖျိခီလ့လၢထံချၢကီၢ်ချၢမ့ၢ်သ့နာ်က့ နလံၣ်အီၣ်ဝဲဒၣ်ပှၤဖျိတီၤတဆံလၢကီၢ်သူလ့ၤကၠိဂၤတန့ၢ်ဘၣ်. အဃိန့ၣ်ဒီးယအဲၣ်ဒိးတဲ လၢဟါလီၤကတီၢ်ဒီးမ့ၢ်ဒၣ်ပှဲၤန့ၣ်လီၤ. ပှၤကနၣ်တၢ်ဖိကိးနီၢ်ဂၤဒဲး ပာ်သုသးဂၢၢ်ဂၢၢ်, တၢ်လၢသုဘၣ်ဟံးန့ၢ်တၢ်ခွဲးတၢ်ယာ်ဝဲန့ၣ်န့ၣ် တၢ်ပာ်ဂၢၢ်ပာ်ကျၢၤလီၤပနီၢ်ကစၢ်အသး ကျိၤတကျိၤ ကီၢ်သူလ့ၤန့ၣ်မ့ၢ်ပတၢ်န့ၣ်လီၤ. ပကဘၣ်သူၣ်ထီၣ်လၢပနီၢ်ကစၢ် ဒိဂ့ၤကီၢ်သူလ့ၤတၢ်ဂီၤ, ထံဖိကီၢ်ဖိတၢ်ဂီၤ, ဒီးနုာ်လီၤဘှီဘၣ် ထီဘိယတဲန့ၣ်လီၤ. နမ့ၢ်ဘှီဘၣ် KNU န့ၣ်ဒီး အလဲၤတတုၤက့ၤတုၤနီတဘျီဘၣ်. တၢ် KNU န့ၣ်မ့ၢ်အကဲထံဧါ အကဲသိဧါ အကဲမ့ၣ်အူဧါ အကဲဟီၣ်ခိၣ် အကဲကပံာ် အကဲကလံၤ ပတီမးတဘၣ်ဘၣ်. အမိၢ်လံၤမိၢ်ပှၢ်တအိၣ်ဘၣ်. အဆံးအဆၢပတသ့ၣ်ညါဘၣ်. အဝဲအကလဲၤအထံရူၢ်ကီၢ်သဲးန့ၣ် ပှၤတအိၣ်တဘၣ်နီတဂၤဘၣ်. တရံးဝ့ၤဝီၤဝဲတၢ်ဘၣ်မနုၤ အမၤပှၤဂၤတၢ်. အဃိနမ့ၢ်အဲၣ်ဒိး ပှၤတနီၤနီၤဒီး ဖျိကၠိဖျိကီၢ်အဲၣ်ဒိးဘှီဘၣ် KNU ဒီဒူၣ်, ပှၤလၢအဲၣ်ဒိးဘှီဘၣ် KNU မ့ၢ်ဒၣ်လၢ အသ့ၣ်ညါဝဲဒၣ် ဟၢဖၢဆးအဂီၢ်န့ၣ်လီၤ. နာ်က့ဒီး ပှၤလၢအမ့ၢ်အဲၣ်ဒိးထံၣ်အပှၤကလုာ်လဲၤထီၣ်လဲၤထီ ခါဆူညါအိၣ်ဒီးတၢ်သဘျ့ အိၣ်ဒီးတၢ်မံမီၢ် အိၣ်ဒီးတၢ်လဲၤထီၣ်လဲၤထီ အိၣ်ဒီးတၢ်တီတၢ်တြၢ် တၢ်သိၣ်တၢ်သီတၢ်ဘျၢဒီး ပှၤသ့ၣ်တဖၣ်န့ၣ် အကသးအိၣ်ဘှီဘၣ်ဝဲဒၣ်ကီၢ်သူလ့ၤပဒိၣ်ပပှၢ်န့ၣ်လီၤ. အဃိန့ၣ်ဒီး လၢပကဘှီဘၣ်ကီၢ်သူလ့ၤပဒိၣ်ပပှၢ်အဂီၢ်န့ၣ်ဒီး ပတဘၣ်သးဆံးသးဟးဂီၤနီတဘျီဘၣ်. အဝဲန့ၣ် ဘၣ်မနုၤလဲၣ် ပမ့ၢ်ဘှီဘၣ်ကီၢ်သူလ့ၤပဒိၣ် ပဘှီမ့ၢ်တန့ၢ်နာ်က့န့ၣ်ဒီး ပဘၣ်သ့ၣ်ညါလၢ အိၣ်ဒံးလၢကီၢ်သူလ့ၤပဒိၣ်ဒံး ဒီးအဆၢကတီၢ်န့ၣ် ကတုၤဒၣ်လၢပတီၢ် ဒီးတၢ်ကဘှီဘၣ် အဝဲန့ၣ်မ့ၢ်တၢ်လၢအဂ့ၤလီၤ. ဘှီလိာ်သးဂၤဆီဂၤဆီ လၢပဒိၣ်ပှၤတၢ်ပၢတၢ်ပြးကီၢ်သူလ့ၤ မ့ၢ်နလဲၤဘှီ KNU ခါန့ၣ်ဒီး နလဲၤဘှီ နမ့ၢ်အဲၣ်ဒိးဘှီ KNU နလဲၤဘှီလၢကီၢ်ပယီၤန့ၣ်ဒီးဝံၤလီၤ. ကီၢ်ပယီၤ နဘှီမ့ၢ်န့ၢ်ဒီး နဘှီ KNU န့ၣ်လီၤ. တၢ်မနုၤလဲၣ် အမိၢ်အပၢ်လၢန့ၣ်လီၤ. အဃိန့ၣ် တၢ်ဝဲန့ၣ် ပကဘၣ်သ့ၣ်ညါ ပှၤတနီၤဆိကမိၣ် KNU ပမၤတၢ်ပတၢ်လီၤ ပတအီၣ်ပယီၤကျိာ်ပယီၤက့ ပှၤတနီၤတဲယၤန့ၣ် KNU တဆိကမိၣ်လၢအကဘၣ်ဒုးအိၣ်ထီၣ်ကစၢ်ကျိာ်ကစၢ်က့တၢ်မလီၤ အတဆိကမိၣ်နီတဘျီ. အဃိန့ၣ်ဒီး သုကဘၣ်နၢ်ပၢၢ်တၢ်အိၣ်သးဝဲန့ၣ် အဃိဒီး တၢ်အိၣ်သးလၢကဲထီၣ်သးလၢမုၢ်မဆါန့ၣ် ပပှၤကလုာ်ဘၣ်ကွၢ်ဆၢၣ်မဲာ်တၢ်န့ၣ်ဒီး မ့ၢ်ဒၣ်တၢ်လဲၤဆူထံသဘျ့ကီၢ်သဘျ့ဒီး တၢ်လဲၤဆူကီၢ်ပယီၤ federal န့ၣ်လီၤ. အဃိန့ၣ်ဒီး နၤယၤပဝဲကိးနီၢ်ဂၤဒဲး ပကဘှီဘၣ်သကိး ကီၢ်သူလ့ၤပဒိၣ် ဒီးဟ့ၣ်ဂံၢ်ဘါသကိးကီၢ်သူလ့ၤပဒိၣ် တမ့ၢ်ထဲဘှီဘၣ် ဘၣ်ဟ့ၣ်ဂံၢ်ဘါ ယဘၣ်ဆီၣ်ထွဲက့ၤ အဝဲန့ၣ်မးဒီး တၢ်ဆီတလဲကအိၣ်ထီၣ်ဝဲဒၣ် ပကလဲၤတုၤလၢပဖီတၢၣ်လၢမ့ၢ်တၢ်ပာ်ပနီၣ်ဘၣ်န့ၣ်လီၤ. တၢ်ဘှီဘၣ်ကီၢ်သူလ့ၤန့ၣ် မ့ၢ်ဒ်သိးလၢ ထံဂုၤကီၢ်ဂၤကပာ်ပနီၣ်ဝဲဒၣ်ကီၢ်သူလ့ၤဒ်သိး ပကဲပှၤကညီ ကီၢ်သူလ့ၤမ့ၢ်ဒၣ်ပှၤကညီထံကီၢ်န့ၣ်လီၤ. ထီဘိယတဲဒ်န့ၣ်လီၤ. ဒီးမ့ၢ်ကနၣ်လၢကျိာ်ကလုာ်တဲဝဲန့ၣ်လီၤ. တၢ်လဲၤဆူထံသဘျ့ကီၢ်သဘျ့ ဒ်လဲၣ်ဒ်လဲၣ်န့ၣ်ဒီး တၢ်ကပာ်ပနီၣ်ပထံပကီၢ်, တၢ်ကပာ်ပနီၣ်ပပှၤကလုာ်, တၢ်ကပာ်ပနီၣ်ပပဒိၣ်ပပှၢ် တၢ်ဝဲန့ၣ်ကဟဲဝဲဒၣ်န့ၣ်လီၤ. ကဟဲဝဲဒၣ်န့ၣ်လီၤ. နာ်က့အကန့ၢ်ဆိဖဲလဲၣ်တခါလဲၣ်ဒီး ပတယါတဘၣ်ဒံးဘၣ်. နာ်က့ဒီးပှၤကလုာ် ပပှၤကလုာ်တကလုာ်န့ၣ်ဒီး ဘၣ်လၢတၢ်ကပာ်ပနီၣ်လၢကဲပှၤကညီန့ၣ် ပှၤကီၢ်သူလ့ၤဖိန့ၣ်ဒီး ဘၣ်ဒီးအကညီတကဲး. အဃိဒီးတၢ်န့ၣ်လီၤန့ၣ်ဒီး ပပှၤကညီတကလုာ်တၢ်ကဘၣ်ပာ်ကနီၤလၢဟီၣ်ခိၣ်ဒီဖျၢၣ် မ့ၢ်ပှၤတကလုာ်လီၤန့ၣ် တမ့ၢ်ပယီၤဘၣ်န့ၣ်န့ၣ်, အန့ၣ်မ့ၢ်ဝဲဒၣ်ပကီၢ်သူလ့ၤပဒိၣ်ပပှၢ်ခဲအံၤ ပတၢ်မံမီၢ်, မ့မ့ၢ်လၢ KNU မၤကျါန့ၣ် ပဝဲပှၤကညီန့ၣ် ပမ့ၢ်တပှၤကီၢ်ပယီၤဖိလီၤန့ၣ်ဒီး အဝဲန့ၣ်မ့ၢ်ဒၣ် KNU အတၢ်မံမီၢ်အဃိဒီး ထံဖိကီၢ်ဖိကမျၢၢ်သ့ၣ် နကဃုထၢဖဲလဲၣ်တခါလဲၣ်န့ၣ်ဒီး အိၣ်ဒၣ်လၢနကစၢ်တၢ်ဆၢတဲာ်ဒိၣ်တုာ်ခိၣ်ပှဲၤအပူၤန့ၣ်လီၤ. မတၤတဂၤမးတြီနၤတသ့ဘၣ်. နာ်က့ဒီးပဟ့ၣ်ဂံၢ်ဘါလိာ်သကိးပသး မ်ပသုတအီၣ်အီၣ်ပီၣ်ထဲန့ၣ်ညါလၢၤတဂ့ၤ. ပဂဲၤဆၢထၢၣ်ဒီး ပကတိၤဒီးတူၢ်ဆါခီၣ်ဆါ, တူၢ်ဆါမဲာ်ခီၣ်ဆါမဲာ်သးလၢသုဂီၢ်န့ၣ်လီၤ. တမ့ၢ်နီတမံၤဘၣ်. ဒ်သိးလၢသုဆၢထၢၣ်ကဘူးအဂီၢ်န့ၣ်ဒီး ပဂဲၤဆၢထၢၣ်, ပဆၢထၢၣ်န့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်တၢ်လၢပအဲၣ်ဒိးကတိၤသကိး ဒီးဟ့ၣ်ဂံၢ်ဘါလိာ်သကိးပသးလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. အဝဲ တၢ်ဂ့ၢ်လီၤတံၢ်လီၤဆီဒီး ယဆိကမိၣ်သးတအိၣ်ဘၣ် အိၣ်ဒၣ်တခါလၢ အဝဲဒၣ်လၢပ VOA Voice of ကီၢ်သူလ့ၤ ပမၤတၢ် Grand Festival အဆိကတၢၢ်တဘျီလၢ Minnesota အဝဲဒၣ်ပဃ့ကညး လါမ့ၤ 30, 31 သီ နသုကဟဲဘၣ် ပပှၤသးစၢ်လၢကူၣ်ဘၣ်ကူၣ်သ့လၢတၢ်ဆှၢတၢ်ဂီၤမ့ၢ်ဂ့ၤ တၢ်လိာ်ခိၣ်လိာ်ကွဲမ့ၢ်ဂ့ၤ, ပှၤသးစၢ်ကူၣ်ဘၣ်ကူၣ်သ့လၢ အဝဲဒၣ် မုၢ်ကျိၤဝဲၤကွာ်မ့ၢ်ဂ့ၤ လၢထံဖျိကၠိလၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, ကဲပာ်ဖှိၣ်ထီၣ်အသး, အဝဲန့ၣ်ပဟ့ၣ်ဂံၢ်ဘါဒီးပကွဲမုာ်မိၢ်ပၢ်သ့ၣ်တဖၣ်, ပကလဲၤဒီးထံၣ်လိာ်သကိးပသးဟ့ၣ်ဂံၢ်ဘါ, ဆီၣ်ထွဲမၤစၢၤလိာ်သကိးပသးန့ၣ် ပကွဲမုာ်စ့ၢ်ကီးဝဲဒၣ်ခိၣ်နၢ်ပှၤကိးဂၤဒဲးလၢလါမ့ၤ တလါညါအံၤ အသီ 30, 31 သီ မုၢ် 6 နံၤအိၣ်ဘှံးနံၤ, အန့ၣ်မ့ၢ်ဒၣ်ပတၢ်ကွဲမုာ်သုဝဲကိးဂၤဒဲးန့ၣ်လီၤ. ဆၢဆၢဝါက့ၤပှၤကွၢ်တၢ်ဖိပှၤကနၣ်တၢ်ဖိကိးဂၤဒဲးလၢဟီၣ်ခိၣ်တဖျၢၣ်အံၤအဖီခိၣ်, မ်သုကမၤန့ၢ်အီၤကဲ အိၣ်ဂံၢ်အိၣ်ဘါအိၣ်မူတီလိၤ, ဒီးပကသူၣ်ထီၣ်သကိးကီၢ်သူလ့ၤလၢတၢ်တၢ်ကွံတၢ်နာ်တၢ်မုၢ်လၢ်တမံၤဃီပူၤန့ၣ် မ့ၢ်ဖိၣ်ဃဲကီၢ်ချၢပဒိၣ်တၢ်ဆၢကသုလၢဟးထီၣ်ကတီၢ်ဒီးနၣ်ရံၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.